နံၤလၢအဂ့ၤနီၤ ဂီၤမီၢ်တကိး ဒီပုၢ်ဒီဝဲၢ်သရၣ်သမါ မုၢ်ဖါတံၢ် ဖိဒိၣ်ကၢ်လံၤ ကိးဒံကိးဂၤဒဲး, တနံၤညါခီဒုး ယဆိကမိၣ်သးလၢယကဟးလဲၤဃုအီၣ်ပှၢ်နီၤ, မ့ၢ်ကန့ၢ်အီၣ်ညၣ်ဖိတဘိဘိက့ဧါ, ဒီးမူခိၣ်ပစူၤဖးဒိၣ်, မူခိၣ်ပစူၤပှီၢ်တံၢ်လီၤဝဲတထံၣ်န့ၣ် ဆဲးတဲာ်လီၤသး ဆိကမိၣ်သးကယီၤထီၣ်မး မဟါဒုးယီၤထီၣ်တစဲးဖိ လၢမုၢ်ဃ့လီၤတကပၤ, တယီၤဘၣ်ကန့ၣ် ကဟဲပဲာ်ထံနီၤဖးဂုာ်ဂီၤမီၢ်သကိးဒီပုၢ်ဒီဝဲၢ်, ယဆိကမိၣ်လၢပှၤလၢကွၢ်တၢ်ကစီၣ်သ့ၣ်တဖၣ်န့ၣ် ကထံၣ်ဘၣ်ဝဲဒီးကသ့ၣ်ညါဝဲတနီၤလၢတၢ်ကစီၣ်ဝဲအံၤ ဘၣ်ဃးလၢ ဖါတံၢ်ထၣ်စံးန့ၣ် ကဟးက့ၤလၢယိၤအကီၢ်ဖဲ အဝဲဒၣ် ခဲကီၢ်တလါအသီ 10 န့ၣ်, ဖဲလါအီကူးအသီ 10 န့ၣ် ဟးက့ၤလီၤ. ပှၤအါဂၤထံၣ်ယၤဖဲ အဖုသရၣ်ဒိၣ် ပတဲဒ်လဲၣ် ပလဲၤပာ်လီၤက့ၤအဒဲဟီၣ်ခိၣ်န့ၣ် ပှၤတဲယၤ အိၣ်ဒံးကၢ်ကီၢ်သီန့ၣ် ဖါတံၢ်ထၣ်စံးကဟးက့ၤလၢယိၤကီၢ်လီၤ. အဃိသတးန့ၣ် ယအဲၣ်ဒိးဟဲပဲာ်ထံနီၤဖးဂုာ်ဒီပုၢ်ဝဲၢ်လၢတၢ်ဂ့ၢ်တစဲးဖိနီၤ. တၢ်လၢ ကၠီၣ်တဲၣ်အတၢ်ကတိၤအိၣ်ဝဲဒၣ်ခံဖျၢၣ် ဒီပုၢ်ဝဲၢ်နီၤ, အိၣ်ဝဲဒၣ်ပာ်တံၣ်ရူၣ် ဒီးပာ်တံၣ်ဝါခံခါ, ယဆိကမိၣ်ဂီၤမီၢ်တကိးန့ၣ် ကသ့ၣ်ညါဒီဒူၣ်ဒီထၢဂီၢ်မုၢ်ဂီၢ်ပၤလံ ဘၣ်ဆၣ်သနာ်က့ ယဟဲပဲာ်ထံနီၤဖးဒ်သိးလၢဒီပုၢ်ဝဲၢ်တနီၤမ့ၢ်အနၢ်ပၢၢ်ဒံးဝဲဘၣ် တနၢ်ပၢၢ်ဒံးဘၣ် မ့ၢ်ကအိၣ်ဒံးပူၤဂၤပူၤဂၤဒံးစ့ၢ်ကီးဧါနီၤ. တၢ်လၢ ပာ်တံၣ်ရူၣ်န့ၣ် မၤဂ့ၤထီၣ်က့ၤ ဘှီဂ့ၤထီၣ်က့ၤ တၢ်လၢအတဂ့ၤဘၣ်သ့ၣ်တဖၣ်, တၢ်လၢအလီၤရၢလီၤစၢလၢတကြၢးတဘၣ်ဒီး ထံကီၢ်အတၢ်ပၢတၢ်ပြး, တကြၢးတဘၣ်ဒီးပှၤထံဖိကီၢ်ဖိ အတၢ်အိၣ်မူအတၢ်အိၣ်သးဘၣ်သ့ၣ်တဖၣ်န့ၣ် ဘၣ်မၤဂ့ၤထီၣ်က့ၤန့ၣ် ကၠီၣ်တဲၣ်သူတၢ်ကတိၤတဲဝဲဒၣ်လၢပာ်တံၣ်ရူၣ် ခံဖျၢၣ်တဖျၢၣ်န့ၣ် ပာ်တံၣ်ဝါ, ပာ်တံၣ်ဝါတဖျၢၣ်န့ၣ် အဝဲန့ၣ် တၢ်လဲကွံာ်ဖးလဲကၠီလီၤ. တၢ်သိၣ်တၢ်သီတၢ်ဘျၢလၢအအိၣ်လၢကီၢ်ကၠီၣ်တဲၣ်ပူၤန့ၣ် ကွံာ်ကွံာ်သုပာ်လၢဒီး ဒုးအိၣ်ထီၣ်က့ၤတၢ်သိၣ်တၢ်သီတၢ်ဘျၢဒ်သိးလၢယကစၢ်ဘၣ်အသးအသိး, အဝဲန့ၣ်ကိးဝဲလၢပာ်တံၣ်ဝါ နီၤ. ဒီးဆူအမဲာ်ညါတထံၣ်န့ၣ် ပာ်တံၣ်ဝါစံးအါန့ၣ် တၢ်ဂုာ်ဆူၣ်တၢ်စိတၢ်ကမီၤ မ့ၢ်ကီယသးပ့ၤနီၣ်တဲနီၤ တၢ်ဂုာ်ဆူၣ်တၢ်စိတၢ်ကမီၤ, ဝဲန့ၣ် တၢ်ဂုာ်ဆူၣ်တၢ်စိတၢ်ကမီၤန့ၣ်နီၤ နမ့ၢ်မၤနၢၤတၢ်သၢပျၢၤန့ၣ် ပှၤကိးဝဲဒၣ်လၢ နဆီတလဲတၢ်လီၤ. နမ့ၢ်ပှၤလၢအဆီတလဲတၢ်လီၤ. ဘၣ်ဆၣ် နဂုာ်ဆူၣ်တၢ်စိတၢ်ကမီၤဝဲ နမ့ၢ်တမၤနၢၤဘၣ်န့ၣ် ပှၤကကိးနၤလၢပှၤထီဒါတၢ်ဒီး ပှၤကဟ့ၣ်နတၢ်ကမၣ်တုၤလၢအပတီၢ်လၢနဘၣ်သံဝဲဒၣ်န့ၣ်လီၤ. တၢ်ကတိၤအခိၣ်တီလၢယအဲၣ်ဒိး ဒုးနၢ်ပၢၢ်ဆိ တမူတကိးလၢ အကနၣ် ကၠီၣ်တဲၣ်ကျိာ်တသ့ဘၣ်သ့ၣ်တဖၣ် ဒီးလၢ အကနၣ်သ့ဘၣ်ဆၣ်သနာ်က့ တနၢ်ပၢၢ်တၢ်အဂ့ၢ်တခါအံၤ ကအိၣ်ဒံးဝဲပူၤဂၤပူၤဂၤ ဘၣ်ဆၣ်အါတက့ၢ်လၢ အနၢ်ဝဲပၢၢ်ကစီဒီန့ၣ်လီၤ. ဒီးတၢ်ဂ့ၢ်ဆူမဲာ်ညါတနံၤ တမံၤမး တမံၤဖဲလၢ ဘၣ်မတၤဒ်လဲၣ်လၢဖါတံၢ်ထၣ်စံးကဟးက့ၤအသီ 10 လဲၣ်ဝဲ 4 သီ လါထီၣ် 4 သီ လါအီကူးထီၣ် 4 သီန့ၣ် ကဘၣ်တၢ်ပတံထီၣ်ကဒီးကီၢ်ခိၣ်လၢအသီတဘျီ 4 သီန့ၣ် ဘၣ်တၢ်တရၢးကွၢ်ဝဲန့ၣ် ကဘၣ်မ့ၢ် ကမ့ၢ် ဖါတံၢ်ထၣ်စံးအဖိမုၣ်သ့ၣ်သ့ၣ် လၢအမံၤလၢအူအ့န့ၣ်နီၤ ကမ့ၢ်ဘၣ်သ့ၣ်သ့ၣ် မ့တမ့ၢ်ဘၣ်န့ၣ် အခီၣ်ထံးန့ၣ် အကဲဝဲပှၤကညီလၢကါဃၢၤတဂၤ ဘၣ်ဆၣ် လၢကါဃၢၤတဂၤန့ၣ်နီၤ ဘၣ်တၢ်ပဲာ်ထံနီၤဖးအီၤကိးသတြီထီၣ်ဝဲ လၢပှၤကမျၢၢ်ဖိစ့ၢ်ကီးလၢပှၤ ဟံးတၢ်ကစီၣ်စ့ၢ်ကီးလၢပှၤကူၣ်ဘၣ်ကူၣ်သ့စ့ၢ်ကီးန့ၣ် တၢ်ဂ့ၢ်ဝဲန့ၣ် အလီၤတတြူာ်က့ၤဝဲ ဘၣ်မနုၤလဲၣ် ပှၤတဂၤန့ၣ် တဘၣ်တၢ်ထံၣ်အီၤလၢအမ့ၢ်ပှၤလၢအဂ့ၤဘၣ်. ပမ့ၢ်တဲအတၢ်ကမၣ်န့ၣ် ဒိၣ်နီၣ်မ့ၢ်ဖါတံၢ်ထၣ်စံးလၢကဟးက့ၤတဂၤဒံး အဝဲန့ၣ် အမ့ၢ်ပှၤမၤသကိးတၢ်ဒီးပှၤထံချၢကီၢ်ချၢလၢအမ့ၢ်ပှၤဟီၣ်ကီၢ်တဖုလၢ အဝဲသ့ၣ်မၤဝဲတၢ် ပနံာ်တၢ်ကၤလၢတဘၣ်တၢ်သိၣ်တၢ်သီဘၣ်, ကမၣ်ထံကီၢ်တၢ်သိၣ်တၢ်သီန့ၣ် လီၤဆီဒီး ခိသွဲတလိၣ်တဲဘၣ် တဟ့ၣ်ဘၣ်လီၤဆီ, အဝဲန့ၣ် အတၢ်ဝဲန့ၣ် မၤသးတၢ်ဒိၣ်နီၣ်မ့ၢ် ပှၤတၢ်ကမၣ်ကါဃၢၤတစဲးဖိနီၤ ဒီးစ့န့ၣ် အကကွဲၢ်န့ၣ် လီၤတဲာ်ဘၣ်ဝဲတဘျုးကယၤညါလၢ အဝဲပတဲယၤလဲၣ် ပလဲၤပူၤပလဲၤဖျဲးအသး, ဒီးမၤတၢ်တဘၣ်ဘၣ်လံဒီး ပလဲၤပူၤပလဲၤဖျဲးအသး တဲဝဲဒၣ်ဒ်န့ၣ်နီၤ. ဒီး ဆူမဲာ်ညါတခါန့ၣ် လၢညါန့ၣ် ယဲၢ်သးခိၣ်လၢပှၤကိးလၢ စ့ရံဖံစူးတဂၤန့ၣ် စ့မံယၤဝ့ၢ် last name န့ၣ်နီၤ အဝဲလၢညါန့ၣ် ဃူထီၣ်ဝဲဖံထါန့ၣ် လီၤတံၢ်လီၤဆဲး ဘၣ်ဆၣ်ခါခါအံၤန့ၣ် တဲဝဲဒၣ်ဖံထါန့ၣ် အကဲပှၤကၠိဖိလၢအဂ့ၤတဂၤလီၤ. ကဲပှၤကၠိဖိလၢနၢ်လိၤဒီးအဂ့ၤတဂၤလီၤ. ဘၣ်ဆၣ်သနာ်က့ အသကိးတအိၣ်ဘၣ် တဲဝဲနီၤ အသကိးတအိၣ်ဘၣ်စံးတၢ်န့ၣ် ပှၤခိၣ်ဒိၣ်နိၣ်ထီ ပှၤဒိၣ်စိဒိၣ်ကမီၤလၢကထီၣ်ခါအီၤန့ၣ် တအိၣ်ဘၣ်အဃိသတးန့ၣ် အတၢ်ကဲထီၣ်သးတသ့ဘၣ်န့ၣ်လီၤ တဲဝဲနီၤ. ဒီးဆူမဲာ်ညါတခါန့ၣ် ပှၤတနီၤလၢအအိၣ်ဃူဝဲဒၣ်သုးအဖှဲးစံတဒူၣ်အံၤလၢ အတဲတၢ်ကစီၣ်မ့ၢ်ဂ့ၤ အပဲာ်ထံနီၤဖးတၢ်မ့ၢ်ဂ့ၤန့ၣ် အိၣ်လၢစှၤလီၤ အိၣ်စှၤကိးဂၤလီၤ. မ့မ့ၢ်ပှၤလၢအဃူထီၣ်ဖံထါန့ၣ်အိၣ်အါ, ပှၤလၢအဃူထီၣ်သုးတဖုန့ၣ် ဟဲထီၣ်တဲဝဲဒၣ်ဒ်အံၤနီၤ, တဲဝဲဒၣ်လၢဖံထါန့ၣ် မ့ၢ်ကဲဘၣ်ကီၢ်ခိၣ်သၢပျၢၤန့ၣ် ကကိးဃီၤဝဲဒၣ်အမဲရကၤ အသုးမုၢ်သ့ၣ်တဖၣ်ကဟဲဆီလီၤဝဲ အသုးခံတခါဖးဒိၣ်လၢကီၢ်ကၠီၣ်တဲၣ်ပူၤဒီး ဒ်သိးဝဲအကမၤတၢ်ဒုးဒီးတရူးကီၢ်န့ၣ်လီၤ. တဲတၢ်ဖးသ့ညါန့ၣ်, တဲတၢ်ဖးသ့ပှၤတဖု တၢ် ပှၤတအဲၣ်ဒိးနကဲ, ပှၤတဲဝဲသ့ကိးမံၤကိးမံၤလီၤ ပှၤမၤတံာ်တာ်နၤလၢကျဲအကလုာ်ကလုာ် သ့ဝဲဒၣ်ကိးမံၤန့ၣ်လီၤ. ဒီးမ့ၢ်တဲတဲဒုး အလဲၤဖးထီလီၤ. ယကတဲလၢဖုၣ်လီၤ ယဆိကမိၣ်သးသုနၢ်ပၢၢ်အီၤ ကဂ့ၤနီၣ်မ့ၢ်ယၤ, ကဂ့ၤနီၣ်မ့ၢ်ယၤဒံး. ဒီးနကွၢ်က့ၤဖဲသရၣ်ဒဲနံၤအတၢ်ကစီၣ်လၢယကွၢ်ဖဲ မုၢ်ဂီၤကီၢ်န့ၣ် တဲဝဲဒၣ်လၢ ကီၢ်ကၠီၣ်တဲၣ် အခိၣ်ခံတဂၤ ခံဂၤတဂၤန့ၣ် လဲၤဟ့ၣ်က့ၤဝဲတရူးစ့န့ၣ် အကကွဲၢ်မ့ၢ်စံးလီၤ 408 ကကွဲၢ်နီၤ, 408 ကကွဲၢ်တိၢ်န့ၢ်မ့ၢ်တကမၣ်ဘၣ်န့ၣ် ဘၣ်မတၤဒုးလၢဘၣ်ဟဲမၤဝဲအဆၢကတီၢ်ဖဲ တၢ်ချုးခံနီၤသးဆၢကတီၢ်ဖဲကီၢ်ကၠီၣ်တဲၣ်ဘၣ် တတဲယၤလဲၣ် ဘၣ်စူးစးဒီးတၢ်ဃုထၢခိၣ်နၢ်အဆၢကတီၢ်ဘၣ်မတၤဒုးလဲၣ်နီၤ. အခီပညီန့ၣ်လၢ အဝဲ ပမ့ၢ်ကွၢ်လၢ အတၢ်ကူၣ်ထီၣ်ဖးလီၤ psychology တပၤန့ၣ် အဝဲကမၤလီၤပှီၤဝဲ ဖံထါဒ်သိးလၢတကဲဘၣ်ပဒိၣ်ဘၣ်. လ့ၤတက့ၢ်နီၤ ကဘၣ်ကဲပှၤလၢ အထီဒါတၢ်တဖုန့ၣ် နထီဒါနာ်က့သ့ၣ်က့ၤန့ၣ် နီၣ်ဂံၢ် မ့ၢ်စှၤပှၤမ့ၢ်ပီလီၤသးဒီး ပှၤဝဲတဒူၣ်န့ၣ် ပှၤနီၣ်ဂံၢ်မ့ၢ်အါနီၢ်နၤဒီး သုးပှၤပၢတၢ်တဖုန့ၣ် ဒီးပှၤနွံဖုဒီးသုးပှၤပၢတၢ်တဖုန့ၣ် အဝဲန့ၣ် လ့ၤတက့ၢ်လၢ နတဲာ်ညါဒၣ်လၢ ဘျီၣ်ကရူၢ်ပူၤတနၢၤဝဲဒၣ်နီတဘျီဘၣ် ဒ်သိးနတၢ်ဘၣ်သးအသိးန့ၣ်လီၤ. ဒီးတမ့ၢ်ဒံးဘၣ်ဂၤဘၣ် ဂိၤမီၣ်သကိးဒီပုၢ်ဒီဝဲၢ်သရၣ်သမါသ့ၣ်တဖၣ်နီၤ ဘၣ်မတၤဒ်လဲၣ်လၢ တၢ်ကစီၣ်န့ၣ်ဟးထီၣ်ဝဲအါအါဂီၢ်ဂီၢ် တၢ်ကစီၣ်သန့န့ၣ် ကီၢ်ကၠီၣ်တဲၣ်ပူၤအိၣ်ဒီဒူၣ်ဒီးလၢ social media ပူၤန့ၣ် ဒီဒူၣ်လၢဟးထီၣ်လၢအဝဲသ့ၣ်တဲဝဲတဂၤတမျိုးတဂၤတမျိုး ဘၣ်ဆၣ်ယလဲၤကွၢ်တၢ်ကစီၣ်တခါအံၤလၢယကနၣ်အီၤမၤသး ဘၣ်ယနၢ်ကု အလိၤထီၣ်တစဲးဖိ နၢ်ထူၣ်လိၤထီၣ်တစဲးဖိ ခီဖျိလၢပှၤဟဲပဲာ်ထံနီၤဖးတၢ်အိၣ်ခံဂၤက့နီၤ အဝဲဒၣ်မံၤဝဲဒၣ်လၢကၠးသူဖီ ပြိဖါတဂၤဒီး အနါထနါတဂၤ တၢ်လၢကၠးသူဖီန့ၣ် ပှၤကူၣ်ဘၣ်ကူၣ်သ့လီၤ. ပှၤကညီလၢအိၣ်ဒီးတၢ်လဲၤခီဖျိဘၣ်ဃးလၢထံရူၢ်ကီၢ်သဲးလၢ သုးဂုာ်ဆူၣ်က့ၤတၢ်စိတၢ်ကမီၤဒီးပှၤမၤလီၤတဲာ်ကွံာ်ဒီးလီၢ်လၤဒီး စံၣ်ညီၣ်ကွီၢ်န့ၣ် စံၣ်ညီၣ်လၢ နၤန့ၣ် နတဘၣ်လိာ်ကွဲလၢထံရူၢ်ကီၢ်သဲးလၢၤတဂ့ၤ အဝဲန့ၣ် အဝဲဒိးတၢ်စံၣ်ညီၣ်ယၤန့ၣ် ခံဂၤတဂၤန့ၣ် ဘၣ်ဃးလၢ university အဝဲအပှၤကူၣ်ဘၣ်ကူၣ်သ့ဖးဒိၣ်တဂၤလၢအမံၤလၢနါထနါန့ၣ်လီၤ. အဝဲတၢ်ထံၣ်ခံဂၤတဒ်သိးဘၣ်, တဒ်သိးဘၣ်. ဒီး တၢ်ဂ့ၢ်လၢ ခီတုၤလၢ အကတၢၢ်မးန့ၣ် ယကပဲာ်ထံနီၤဖးကဒါဝဲယနီၢ်ကစၢ် ခါခါန့ၣ် ယကတဲအဝဲသ့ၣ်ခံဂၤတၢ်ပဲာ်ထံနီၤဖး ပာ်စၢၤတစဲးဖိနီၤ ဂိၤမီၣ်တကိးသ့ၣ်နီၤ မ့ၢ်အဝဲသ့ၣ်တဲဒုးဘၣ်မး မ့ၢ်ယတဲဒုး မ့ၢ်အဘၣ်တဘၣ်ဟးဒီးကနၣ်မ့ၢ်တမုာ်ဘၣ်ဒီးမၤတဘၣ်ဘၣ် ဝံသးစူၤဆိ ဒီပုၢ်ဝဲၢ်ကိးဒံကိးဂၤဒဲးနီၤ ဒီးတချုးလၢလဲၤဆူအတၢ်ပဲာ်ထံနီၤဖးဘၣ်န့ၣ် ယစံးမးလၢပှၤလၢ အဟံးဆူၣ်တၢ်စိတၢ်ကမီၤန့ၣ် ဒိးန့ၢ်တၢ်မၤနၢၤအဃိန့ၣ် အဝဲသ့ၣ်မ့ၢ်ပှၤလၢ အဘၣ် အမၤဝဲဘၣ်ခဲလၢာ်န့ၣ်လီၤ. နမၤတၢ်မ့ၢ်တနၢၤဘၣ် နဟူးထီၣ်နကလဲၤမၤလီၤပှီၢ်ပဒိၣ်တဖုအံၤ လၢ ပတဲဒ်လဲၣ် နကလဲၤမၤလီၤပှီၢ်အဝဲသ့ၣ်ဒီး ဘၣ်ဆၣ်နမၤတနၢၤ အဝဲန့ၣ်ဒုး တၢ်ကမၣ်အိၣ်တုၤလၢသံမး တၢ်တခါန့ၣ် ပှၤကိးပှၤထီဒါတၢ်ဖိလၢထံပူၤကီၢ်ပူၤန့ၣ်လီၤ. ဒီးက့ၤက့ၤဆူ ဖါတံၣ်ထၣ်စံကဟးက့ၤ ဖဲအသီ 10 တၢ်ဂ့ၢ်န့ၣ်ကဲထီၣ်ဝဲသးလၢတၢ် အလဲၤအိၣ်သကိးဒီးမၤတၢ်အၢၣ်လီၤအီလီၤန့ၣ် တမ့ၢ်လၢကၠီၣ်ကီၣ်ကၠီၣ်တဲၣ်ဘၣ် လၢ Hong Kong အကီၢ်န့ၣ်, လၢ Hong Kong န့ၣ်နီၤ. ဒီးတၢ်ဂ့ၢ်န့ၣ် ဟူထီၣ်သါလီၤဝဲ ပှၤထံဖိကီၢ်ဖိန့ၣ် ဟဲထီၣ်ကတၢၢ်ဝဲ, ပှၤကူၣ်ဘၣ်ကူၣ်သ့ထီၣ်ကတၢၢ်, ပှၤမၤတၢ်ကစီၣ်ဒီးဟဲထီၣ်ပဲာ်ထံနီၤဖးအါအါဂီၢ်ဂီၢ်အဃိသတးန့ၣ်နီၤ တၢ်အိၣ်ဖှိၣ်ဖဲအပူၤကွံာ် 27 သီလၢကဘၣ်တၢ်တီၣ်ထီၣ်ကဒီးခိၣ်နၢ်လၢအသီတဂၤဒီး ကဘၣ်တၢ်ယၢၤထီၣ်ကဒီးဆှၢထီၣ်ကဒီးအမံၤလၢအသီတဂၤန့ၣ်နီၤ ပှၤဃိးဖုန့ၣ် မၤလီၤပှီၢ်ဝဲဒၣ်တၢ်အိၣ်ဖှိၣ်တဘျီညါအံၤန့ၣ်လီၤ. လၢအမ့ၢ်ဖးကံၤလၢအမၤနၢၤတၢ် ဖီၣ်လီၤစုဃိးဖုန့ၣ် မၤလီၤပှီၢ်ကွံာ်ဝဲ တၢ်အိၣ်ဖှိၣ်တဘျီညါအံၤ, မၤလီၤပှီၢ်စံးတၢ်န့ၣ် တလဲၤအိၣ်ဖှိၣ်ဘၣ်န့ၣ်, နတလဲၤအိၣ်ဖှိၣ်ဘၣ်ဘျီ, ပှၤဟဲအိၣ်ဖှိၣ်ဘျီၣ်ကရူၢ်မ့ၢ်တကူဘၣ်န့ၣ် တၢ်အိၣ်ဖှိၣ်န့ၣ် ကဘၣ်လီၤပှီၢ်ဝဲတကဲထီၣ်လၢၤဘၣ် တၢ်တဘျီညါအံၤ, အလဲၤသးဒ်န့ၣ်နီၤ. ကဲ ခံမံၤတမံၤလၢ ပကနၣ်ဆိလၢဖါတံၢ်ကၠီတူာ်ဖီပဲာ်ထံနီၤဖးဝဲ, လ့ၤတက့ၤတဲဝဲဒၣ် ဖါတံၢ်ထၣ်စံန့ၣ် ဟးက့ၤတဟးက့ၤဘၣ်လၢယိၤကီၢ်န့ၣ်, ဒီးပှၤသံပှၤ interview န့ၣ် ကးအီၤလၢဘၣ်မတၤလၢနထံၣ် အဝဲဒၣ် ပတဲယၤလဲၣ်န့ၣ် သ့ၣ်ညါနလီၤတံၢ်လီၤဆဲးလၢတဟးက့ၤဘၣ်, ဘၣ်မနုၤနဘၣ်တဲယၤလဲၣ်န့ၣ် တမ့ၢ်လၢယသ့ၣ်ညါလီၤတံၢ်လီၤဆဲးဘၣ် တဲဝဲ. တၢ်ဂ့ၢ်တခါအံၤန့ၣ် ကဲထီၣ်သးလၢ ဖါတံၢ်ထၣ်စံန့ၣ် တဲဝဲလၢကဟဲက့ၤ ကဟဲက့ၤန့ၣ် ပှဲၤထီၣ်အဘျီ 20 လံ ဘၣ်ဆၣ်တဟးက့ၤဘၣ်. ဟဲတဲသကိးတၢ်ဒီးကီၢ်ကၠီၣ်တဲၣ်အခိၣ်အနၢ်ခါန့ၣ် အဝဲန့ၣ်ဒိးန့ၢ်တၢ်ကစီၣ်ဂ့ၤလၢကဟးက့ၤဒီး တဲလီၤဝဲ ဒီးပှၤလၢအအဲၣ်ဘၣ်အီၤသ့ၣ်တဖၣ်လၢကီၢ်ကၠီၣ်တဲၣ်ပူၤန့ၣ် သးခုဝဲဒၣ်န့ၣ်လီၤ. ဘၣ်ဆၣ်လၢကဟးက့ၤတပျၢ်နၢ်ဃီ ကဒိးထီၣ်ကဘီယူၤတဘျီလၢ်လၢ်န့ၣ် အဝဲဒိးန့ၢ်တၢ်ကစီၣ်လၢတဂ့ၤဘၣ်အဃိသတးန့ၣ် ဟးက့ၤတသ့လၢၤဘၣ်. ဟးက့ၤတသ့လၢၤဘၣ်. ဒီးတၢ်န့ၣ်ဆိကမိၣ်ဖါတံၢ်ထၣ်စံနာ်က့န့ၣ် ဆိကမိၣ်အဖှဲးစံတအိၣ်ဘၣ်. ဒီဒူၣ်အတၢ်မဲာ်ချံဒီး ပှၤလၢကဲပလံၤယဲၢ်သးခိၣ် ပှၤလၢအဲၣ်ဘၣ်အိၣ်ဒီဒူၣ်ဒီထၢ အဝဲအတၢ်ခူသူၣ်အိၣ်ဒီဒူၣ်အဃိသတးန့ၣ် အသ့ၣ်ညါဝဲ တၢ်ဂ့ၢ် တပတီၢ်တပတီၢ်တပတီၢ်လၢတၢ်ကစီၣ်ဂ့ၤဧါတဂ့ၤဧါ မ့ၢ်တဂ့ၤဘၣ်တက့ၤဘၣ်. တိခိၣ်ဒီးဂ့ၤလၢအဂီၢ်ဒီး အဝဲတဲသကိးဘၣ်တၢ်ဒီး ထံကီၢ်ခိၣ်နၢ်လၢအဒိၣ်စိဒိၣ်ကမီၤတဖုဒီး အဝဲအၢၣ်လီၤဝဲလၢကဟးက့ၤ အဝဲန့ၣ်ပှဲၤထီၣ်အဘျီ 20 လံ ဘၣ်ဆၣ်သနာ်က့ ဟးက့ၤတသ့ဘၣ်. တၢ်တဘျီညါအံၤ တဲဝဲဖဲအသီ 10 လါ August န့ၣ် အဝဲသးဟးက့ၤဝဲဒၣ်န့ၣ်လီၤ. ဘၣ်ဆၣ်ဖါတံၢ်ကၠီတူာ်ဖီတဂၤလၢပှၤအိၣ်ဒီးတၢ်လဲၤခီဖျိတဂၤ တဟးက့ၤဘၣ်တဲဝဲ, ဟးက့ၤဘၣ် ဟးက့ၤဘၣ်အဂ့ၢ်ဒ်လဲၣ်န့ၣ် ကတဲပၠးဒီပုၢ်ဝဲၢ်နီၤ. ဒီးဖါတံၢ်တဂၤန့ၣ် တဲဝဲလၢဟးက့ၤတသ့ဘၣ်န့ၣ် အဂ့ၢ်န့ၣ် နဆိကမိၣ်မ့ၢ်တၢ်အညီစ့ၢ်ကီးဧါတဲဝဲ. ထံကီၢ်န့ၣ်အိၣ်ဒီးတၢ်သိၣ်တၢ်သီအတၢ်ဘျၢ နကဟးက့ၤတၢ်ကလၢ် နတမၤထွဲထံကီၢ်တၢ်သိၣ်တၢ်သီဘၣ်. ဘၣ်မနုၤလဲၣ် တၢ်ကမၣ်န့ၣ် အိၣ်လၢနဖီခိၣ်န့ၣ် အိၣ်တခါလၢနတဟ့ၣ်တၢ်ခိတၢ်သွဲဘၣ်, နပာ်ခူသူၣ်ဒီးပတဲယၤလဲၣ် နလဲၤကမၣ်ထံကီၢ်တၢ်ဘျၢလၢနတလီၤတၢ်ခိတၢ်သွဲဘၣ် အကကွဲၢ် 2000 ဘျဲၣ်န့ၣ် တၢ်ဂ့ၢ်န့ၣ် အဝဲပဲာ်ထံနီၤဖးန့ၣ် ယကနၣ်ဘၣ်မ့မ့ၢ်အမ့ၢ်နီၢ်ကီၢ်သပှၢ်တၢၢ်လီၤနီၤ. ဘၣ်မနုၤနကဟးက့ၤလၢကီၢ်ကၠီၣ်တဲၣ်ပူၤန့ၣ် နကဘၣ်တီၣ်ထီၣ်လံာ်တဘ့ၣ်လၢတၢ်ဃ့ပျၢ်တၢ်ကမၣ်နၤဒီးနပှၤဟံၣ်ဖိဃီဖိန့ၣ်လၢ စီၤပၤညါ စီၤပၤမ့ၢ်ဆဲးလီၤမံၤလၢနၤအံၤဒီး ပှၤအံၤပှၤအံၤ နဟံၣ်ဖိဃီဖိအမံၤဒ်အံၤဒ်န့ၣ် ယပျၢ်နတၢ်ကမၣ်လံန့ၣ် ဟးက့ၤဃီတဘၣ်တၢ်နီတမံၤလၢၤဘၣ် အဝဲန့ၣ်. ဘၣ်ဆၣ်သနာ်က့ ကဟးက့ၤဒီး လံာ်ပတံထီၣ်ဝဲန့ၣ်လၢ ပတဲယၤလဲၣ် ကဘၣ်ထီၣ်ဆိဝဲဒၣ်လၢဘျီၣ်ကရူၢ် ဖးဒိၣ်တဖုဒီး ကဘၣ်လဲၤက့ၤဝဲလၢစံၣ်ညီၣ်ကွီၢ်အစုပူၤဒီး စံၣ်ညီၣ်ကွီၢ် ကွၢ်ထံကွၢ်ဆးဝဲမ့ၢ်ဝံၤ ဆှၢလီၤကဒါလၢဘျီၣ်ကရူၢ်ဝံၤဘျီဒီး ထီၣ်ကဒါကဒီးလၢ နူထီၣ်ပြးသးမးန့ၣ် စီၤပၤမ့ၢ်ထံၣ်ဃုာ်မးန့ၣ် နဟးက့ၤအီၤ ဆဲးလီၤမံၤမ့ၢ်ဝံၤန့ၣ် နဟးက့ၤအီၤသ့လီၤနီၤ. ဒီးမ့ၢ်တဆဲးလီၤမံၤဘၣ် အဒိန့ၣ် အညီမးတဲဝဲဒၣ်နီၤ အဖါတံၢ်တဂၤတဲဝဲတၢ် နကွၢ်လၢတၢ်ညီကၣ်ကံၤလီၤ ဘၣ်ဆၣ်မ့ၢ်တၢ်လၢအကီကတုၤကီၤလၤဝံကုလီၤတဲဝဲ. ဘၣ်မတၤဒုလဲၣ်န့ၣ် ဖဲလၢနပတံထီၣ်တၢ်ဂ့ၢ်ဝဲန့ၣ် နဟးက့ၤတုၤလံ အဒိလၢကယိၤကီၢ်န့ၣ် နဟးက့ၤတုၤန့ၣ် ကလဲၣ်ကလီၤန့ၣ် နကဘၣ်ဒိးတၢ်ကမၣ်ပာ်စၢၤ. ဖဲလၢနပတံထီၣ်တၢ်ဂ့ၢ်ခါန့ၣ် ပှၤလၢမ့ၢ်တဘၣ်သူၣ်ဘၣ်သးဒီးပှၤလၢ မ့ၢ်အိၣ်ဒီးတၢ်ကူၣ်တၢ်ဖးလၢနဖီခိၣ်သ့ၣ်တဖၣ် မ့ၢ်လဲၤထီဒါဝဲ ပတဲယၤလဲၣ် အိၣ်ခိးပာ်စၢၤ နတၢ်တခါန့ၣ် ပတံထီၣ်တၢ်ဂ့ၢ်ခါ ယတထံၣ်ဃုာ်ဘၣ် အိၣ်ခိးပာ်စၢၤန့ၣ် ပှၤမ့ၢ်လဲၤတီၣ်ထီၣ်ကးလံာ်တဘ့ၣ်န့ၣ် တၢ်ဂ့ၢ်ဝဲန့ၣ် ကကီထီၣ်ဒီး အကဘၣ်ယံာ်ဆၢယံာ်ကတီၢ်ဝဲဒၣ်န့ၣ်လီၤနီၤ. အဝဲန့ၣ် ဖါတံၢ်ကၠီတူာ်ဖီတဲဝဲဒ်န့ၣ် ကဲခံဂၤတဂၤ အလၢသရၣ်မုၣ်ဖးဒ ဒိၣ်လၢအကူၣ်ဘၣ်ကူၣ်သ့ဘၣ်ကိးဝဲဒၣ်လၢ รองศาสตราจารย์ န့ၣ် ဒုးယဆိကမိၣ်အတၢ်ကူၣ်ဘၣ်ကူၣ်သ့ကဒိးတၢ်တၢ်သမီၣ်န့ၣ်လီၤနီၤ. ဒိၣ်နီၢ်န့ၣ်ဒုးတအိၣ်လၢၤဘၣ် တၢ်ဝဲသိၣ်လိတၢ်လၢဘၣ်ဃးလၢပၢပြးမ့ၢ်ဂ့ၤ လၢထံရူၢ်ကီၢ်သဲးမ့ၢ်ဂ့ၤ လၢ university အမံၤဒိၣ်တဖျၢၣ်လၢကီၢ်ကၠီၣ်တဲၣ်ပူၤ နာ်က့ယတပှ့ၤအမံၤဘၣ်. ခဲကီၢ်ဒီး ခဲကီၢ်ဒီးပှၤ ကတဲဒံးပှၤဒ်နုၤနီၤ နာ်က့လၢ ဒ်သိးယတဲန့ၣ် လၢပှၤကညီကျိာ်ဒုး တမ့ၢ်လၢအဝဲ အကနၢ်ပၢၢ်ကိးဒံကိးဖျၢၣ်ဘၣ်နီၤ. တၢ်အံၤ တၢ်ဖးကီညါ, တၢ်ဖးကီညါဘၣ်ဃးလၢကီၢ်ကၠီၣ်တဲၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ်လၢကဲထီၣ်သး အထံရူၢ်ကီၢ်သဲးကဲထီၣ်သးန့ၣ် ဘၣ်မနုၤလဲၣ် တၢ်ဖးကီန့ၣ် ဒီပုၢ်ဝဲၢ်နီၤ ယကတဲ ဒီပုၢ်ဝဲၢ်သ့ၣ်ညါတၢ်ဃီ, ဒီပုၢ်ဝဲၢ်လၢအအိၣ်လၢ ထံပူၤကီၢ်ပူၤမ့ၢ်ဂ့ၤ လၢကီၢ်ချၢမ့ၢ်ဂ့ၤ အဲၣ်ဒိးဒုးနၢ်ပၢၢ် ဒုးသ့ၣ်ညါအါထီၣ်ကအံၤနီၤ ခဲခါအံၤန့ၣ်နီၤ ကီၢ်ခိၣ်တအိၣ်ဘၣ် စံးဝဲယဲကျိၤလဲၤတန့ၢ်ဘၣ် ဒီးပှၤလၢကဟဲမၤစံးဝဲယဲဒီးကီၢ်ကၠီၣ်တဲၣ်န့ၣ် ဟဲမၤဝဲတဘူၣ်ဒံးဘၣ်. အခဲခါမ့ၢ်တဂၤဖီၣ်စိဖီၣ်ကမီၤလီၤ မ့ၢ်ဒၣ်ကီၢ်ခိၣ်လီၢ်လံၤတဂၤလၢညါဒံး ဒၣ်တၢ်လီၢ်လီၢ် ဒီးအပှၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ကျိၣ်စ့လၢပကသူအီၤလၢ မုၢ်ကျိၤဝဲၤကွာ်မ့ၢ်ဂ့ၤ ကမၤစၢၤဘၣ်ထံဖိကီၢ်ဖိမ့ၢ်ဂ့ၤန့ၣ် ခီဖျိလၢ ပဒိၣ်တဖုအံၤဖီၣ်တတြီၤဒံးတၢ်အဃိန့ၣ် ကျိၣ်စ့လၢအဒိၣ်မုၢ်လၢကဘၣ်တၢ်ဒုးလဲၤထီၣ်လဲၤထီထံကီၢ်န့ၣ် ပှၤသူအီၤတသ့ဘၣ်ဒံးဝဲဒၣ်န့ၣ်လီၤ. ဒီပုၢ်ဝဲၢ်သ့ၣ် ဒီးတၢ်လၢယကဟဲအဲၣ်ဒိးတဲထံနီၤဖးလၢယနီၢ်ကစၢ်ဒၣ်ယဲန့ၣ် အကတၢၢ်တခါန့ၣ် မ့ၢ်ဝဲဒၣ် ယအဲၣ်ဒိးတဲဒ်အံၤမး လၢယထံၣ်န့ၣ် သုးလၢအပၢတၢ်လၢမုၢ်မဆါတနံၤညါအံၤ ဒီးအဝဲအဒဲးအီၤလံ ဘၣ်ဆၣ်ဖီၣ်တကြီဒံးတၢ် ထံကီၢ်အခိၣ်ဒီး အဝဲခိၣ်နၢ်သ့ၣ်တဖၣ်တပတီၢ်တပတီၢ်တဖု မ့ၢ်ပှၤလၢအဖျဲးနီၢ်ကီၢ်လီၤ ဒီပုၢ်ဝဲၢ်သ့ၣ်. ကီၢ်ကၠီၣ်တဲၣ်ပူၤပှၤဖျဲးနီၣ်ဝဲသ့ၣ်တအိၣ်ဘၣ်. ဆိကမိၣ်ဒီးပှၤဟ့ၣ်ကူၣ်ဟ့ၣ်ဖးဒီး ကမ့ၢ်ပှၤလၢမူၤနီၢ်နီၢ် ပှၤလၢတၢ်လဲၤခီဖျိအိၣ် ဒီးပှၤလၢထံၣ်ကၠီဘၣ်ယၤ မ့ၢ်ကျဲၤယါန့ၣ်န့ၣ် ပှၤတဒူၣ်အခိၣ်နူာ်ကဟဲစံၣ်ဒီးပှၤယါအံၤ မ့ၢ်ကျဲၤယါန့ၣ် ပှၤတဒူၣ်အကဟဲနုာ်လီၤလၢပသီၣ်ယါအံၤလီၤ. မုၢ်တနံၤပမၤပြဲးနီၤ ပမၤသ့လီၤ ပစိၤပြဲးလီၤ. ခဲလၢာ်န့ၣ် အိၣ်လၢပစုပူၤလီၤ. သုးဖိသံၣ်ဖိစုကဝဲၤသ့ၣ်တဖၣ်ကဘီတၢ်ကဘီယူၤ ကျိလၢပတီၢ်အိၣ်ကျိချံမျိာ်သၣ်ဒီးပှၤသုးဖိအဂၤပှဲၤန့ၣ်ပှဲၤန့ၣ်န့ၣ် အိၣ်ဒၣ်လၢပစုပူၤအဃိသတးန့ၣ် ပမၤအီၤသ့လီၤ. ပှၤတဖုန့ၣ် ယပာ်လၢပှၤလၢဖျဲးကတၢၢ် အမ့ၢ်တဖျဲးဘၣ်ပၢတၢ်တန့ၢ်နံၣ်ပှဲၤပှဲၤအံၤဘၣ်. အမ့ၢ်တဖျဲးဘၣ် control ကီၢ်ကၠီၣ်တဲၣ်တန့ၢ်ဘၣ်. ဒီးအမ့ၢ်တဖျဲးဘၣ်န့ၣ် control ကမျၢၢ်ဖိလၢဟဲထီၣ်စးနပျၢ်န့ၣ် တသ့ဘၣ်လ့ၤတက့ၢ်. တၢ်ဂ့ၢ်န့ၣ်မၤဘၣ်ဒ်န့ၣ် ဒီးဖါတံၢ်ထၣ်စံကဟးက့ၤန့ၣ် မ့ၢ်ဟးက့ၤဘၣ်သၢပျၢၤဒီး မ့ၢ်မၤတၢ်အၢၣ်လီၤဒီးသုးတဖုသၢပျၢၤဒီး မ့ၢ် ဖုၣ်ထါမ့ၢ်ပၢဘၣ်သကိးတၢ်ဒီးသုးအပှၤသၢပျၢၤန့ၣ် ကဒုးဘၣ်ဒိဘၣ်ထံးဝဲဒီပုၢ်ဝဲၢ်ပှၤထံဖိကီၢ်ဖိသ့ၣ်တဖၣ်အသူၣ်အသးနီၤ, ဒီးတမ့ၢ်တၢ်လၢအကဂ့ၤလၢကီၢ်ကၠီၣ်တဲၣ်အဂီၢ်စ့ၢ်ကီးဘၣ်န့ၣ်လီၤ. အဝဲဒၣ်န့ၣ် ယပဲာ်ထံနီၤဖးပၠးတစဲးဖိလၢအကတၢၢ်တစဲးဖိနီၤ. ဒီးအဝဲတဂၤ သရၣ်မုၣ်ဖးဒိၣ်တဂၤတဲပၠးဝဲနီၤ, အဒိထၣ်စံမ့ၢ်ဟဲက့ၤတၢ်ကလါန့ၣ် တၢ်ကဘၣ်လီၤလၢဆူးပူၤန့ၣ် ထဲတနၤလီၤ. မုၢ်ဆ့ၣ်ထီၣ်န့ၣ် တၢ်ကဘၣ်က့ၤအိၣ်က့ၤလၢအလီၢ်ကျဲဒၣ်ဝဲ အသနၢၣ်ဒၣ်ဝဲလီၤ. က့ၤအိၣ်လၢအဒၢးအလီၢ်မး အဲၣ်ဒိးဟဲက့ၤကွၢ်အလံၤမး လၢတၢ်ကစီၣ်န့ၣ်ကွဲးဝဲဒ်ဒ်န့ၣ် ဘၣ်ဆၣ်သနာ်က့န့ၣ် ဆိကမိၣ်ဝဲလၢ ပှၤမဲၢ်ရီၣ်ခီစဲး ပှၤဟံးစိဟံးကမီၤတဖုအံၤ အတၢ်ကူၣ်န့ၣ်န့ၣ် လူၤမးတတုၤဘၣ် အဝဲသ့ထဲထဲန့ၣ်ညါလၢတၢ်ရဲၣ်လီၤကျဲၤလီၤ လၢ ယဆိကမိၣ်လၢ အကန့ၢ်ဝဲဒၣ်လၢ အသိၣ်အယၢၤဖဲ ထံကီၢ်လီၤအိၣ်ဘူးဒီးတနီၤမး ဆိကမိၣ်ကန့ၢ်ဝဲလၢဒိၣ်ခွါပယီၤ တၢ်မနုၤဒိၣ်ခွါပယီၤန့ၣ် အဝဲသ့ၣ်ဖျဲးလၢတၢ်ဂ့ၢ်တဖၣ်န့ၣ် အဃိဒီးအဝဲကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့ဧါ ကဟံးန့ၢ်ဝဲကအိၣ်တနီၤ ဘၣ်ဆၣ်ဒီးပှၤလၢ အကူၣ်ဘၣ်ကူၣ်သ့လၢကဆီၣ်ထွဲအီၤန့ၣ် အိၣ်တနီၤ အဃိသတးန့ၣ် ပဆိကမိၣ်န့ၣ် ဒီးပှၤအါဂၤပဲာ်ထံနီၤဖးဝဲန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဟးက့ၤနာ်က့ၤသ့ၣ်ဂ့ၤ တဒိးန့ၢ်ဘၣ်တၢ်သဘျ့ဘၣ်လ့ၤတက့ၢ်. တဒိးန့ၢ်ဘၣ်တၢ်သဘျ့ဘၣ်. ဒီးအဖိမုၣ်န့ၣ် မ့ၢ်ထီၣ်ဘၣ်ကဲကီၢ်ခိၣ်ဘၣ်ဆၣ်သနာ်က့န့ၣ် တမ့ၢ်လၢအထၢဘၣ်. ပှၤကူၣ်က့ၤနၤန့ၣ်ဒ်လဲၣ် ဘၣ်မတၤလဲၣ် နအိၣ်လၢကီၢ်ချၢန့ၣ် အန control အဝဲဒၣ် ဖုၣ်ထါအ party န့ၣ် န့ၢ်ခဲလၢာ်ခဲဆ့လီၤ. ဒီးပှၤလၢအထံၣ်ဃုာ်ဒီးနၤလၢပှၤအဲၣ်ဘၣ်နၤ ပှၤအဲၣ်ဘၣ်ဖုၣ်ထါအ party န့ၣ် ဒီဒူၣ်ဒီထၢဝဲတဖုန့ၣ် တနၢၤနၤဒံးစ့ၢ်ကီးဘၣ်. နဆိကမိၣ်နဟးက့ၤန့ၣ် နဟးက့ၤအိၣ်ဘၣ်လၢနလီၢ်မုာ်ဒီး တၢ်န့ၣ်ပှၤတၢ်ကူၣ်သ့ၣ်သ့ၣ်ဧါ, ပတဲတကွၢ်အဒိၣ်မးနီၤ, တဘၣ်မနုၤလဲၣ်လၢ အဝဲ ပှၤဟံၣ်စိဟံၣ်ကမီၤတဖုအံၤန့ၣ် အတဒုးကဲ Move Forward Party လၢက form ထီၣ်ပဒိၣ်ဘၣ်, တဒုးကဲဖံထါလၢအကကဲကီၢ်ခိၣ်ဘၣ်လဲၣ်န့ၣ်, ထံၣ်ဝဲလၢညါလၢဖုထါန့ၣ် အဝဲမ့ၢ်ပှၤလၢအလီၤပျံၤလီၤဖုးလၢအဝဲသ့ၣ်အဂီၢ်လံ. ဘၣ်ဆၣ်သနာ်က့ Move Forward Party လၢဟဲထီၣ်တဖုန့ၣ် လီၤပျံၤဒိၣ်နီၣ်လံ. အဝဲဒၣ်ဖုထါ party ဒံး, အဃိသတးန့ၣ် ဘၣ်တၢ်တဲကွံာ်ဖးစၢၤလၢတၢ်တဃာ်ပူၤ မ့ၢ်တဲလိၤ ဘၣ်တၢ်ကျီတဲာ်ကွံာ်ဖးစၢၤ, အမဲသ့ၣ်ဘၣ်တၢ်ဘၣ်တၢ်ဒိပျုၤအီၤ ဒ်သိးလၢအ့ၣ်ဒၣ်တသ့ဘၣ်, ချ့ဖျိသးတသ့ဘၣ်. ပတဲတကွၢ်လၢပနၢ်ပၢၢ်အီၤသ့မးနီၤ. ဒီးအဝဲ ဒိးဝဲညီကတၢၢ်လၢကသိအီၣ်ဝဲတၢ်ရဲၣ်တၢ်ကျဲၤတခါလၢ ကဟ့ၣ်ပျဲက့ၤက့ၤဝဲ party တဂၤန့ၣ် ကဟးက့ၤက့ၤလၢကီၢ်ကၠီၣ်တဲၣ်ပူၤ ဝံၤဘျီန့ၣ် ကမၤဝဲဒ်လဲၣ်န့ၣ် ဒီပုၢ်ဝဲၢ်ပဲာ်ထံနီၤဖးပျးဝဲတစဲးဖိ ကန့ၣ်နီၤ. မ့ၢ်မၤဝဲမ့ၢ်သ့သၢပျၢၤ မ့ၢ်မၤတၢ်မုာ်တၢ်ခုၣ်သၢပျၢၤဒီး အဂ့ၤမးနီၤ. အဂ့ၤလၢပှၤလၢအဃုထၢဖုထါအ party သ့ၣ်တဖၣ်ဒီး ပှၤလၢအအဲၣ်ဘၣ် party ထးစံးသ့ၣ်တဖၣ် ဘၣ်ဆၣ်သနာ်က့ တၢ်ကီတၢ်ခဲလၢအတဂ့ၤဘၣ်န့ၣ် အဝဲသ့ၣ်လဲၤဖီၣ်လီၤကးစု ဖုထါ party န့ၣ် ဖီၣ်လီၤကးစုဒီးသုးတဖုလၢပှၤထံဖိကီၢ်ဖိတစဲးဝဲဘၣ်လံ, တဘၣ်သးဝဲဘၣ်လံန့ၣ် လဲၤဖီၣ်လီၤကဒီးအစုကၢ်န့ၣ်န့ၣ် ဝဲန့ၣ် တၢ်ကီန့ၣ် ကအိၣ်ထီၣ်ဒီးလၢကီၢ်ကၠီၣ်တဲၣ်အပူၤဒီး Move Forward Party သ့ၣ်တဖၣ်အပှၤန့ၣ် အါထီၣ်ရုၢ်ရုၢ်ခါအံၤ, ပှၤလၢအဆီၣ်ထွဲအီၤန့ၣ် အါထီၣ်ကဒီးရုၢ်ရုၢ်လၢ ဟ့ၣ်ထီၣ်တၢ်ထံၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်လၢဃုာ်ဒီး ပှၤကူၣ်ဘၣ်ကူၣ်သ့တဖၣ်လၢကီၢ်ကၠီၣ်တဲၣ်ပူၤန့ၣ်လီၤ. ဒီးဂိၤမီၣ်တကိး ယဒီပုၢ်ဝဲၢ်သ့ၣ် ယတဲဒၣ်မ့ၢ်သုကနၣ်သ့ယၤမး လဲၤခိၣ်ခိၣ်ခံခံတစဲး မ့ၢ်ခိၣ်ခံဘၣ် ဂိၤမီၣ်တကိး ဒီပုၢ်ဒီဝဲၢ်ဒီး ယဃ့ဝံသးစူၤနီၤ, ကနၣ်ဝဲကယီကယီဒီး ပဲာ်ထံနီၤဖးဝဲသကိးဒီး comment သ့နီၤ, နတဲတၢ်မ့ၢ် အလီၢ်လၤလၢကအိၣ်ထီၣ်သးကဲထီၣ်သးသ့ယၤမးတသ့ဘၣ်. ဒီးဘၣ်မနုၤလဲၣ် ယကွၢ်ဒီးပှၤအါဂၤတဲအါမံၤ ဒီးယဟဲတဲပၠးဒီပုၢ်ဝဲၢ်တနီၤ ဒီးယဟ့ၣ်ထီၣ်စ့ၢ်ကီးယတၢ်ထံၣ် လၢယနီၢ်ကစၢ်အတၢ်ထံၣ်တနီၤစ့ၢ်ကီးန့ၣ်လီၤ. ဒီးစံးဘျုးဒီပုၢ်ဝဲၢ်ကိးဒံကိးဂၤလၢဟ့ၣ်ဂံၢ်ဘါဒံးယၤဒံးနီၤ, လၢကွၢ်ဒံးယ YouTube channel ဒံး, နီၢ်ကီၢ်ကၢ်ဒံး အဲၣ်ဒိးလဲၤဟးလၢပှၢ်ပူၤ အဲၣ်ဒိးလဲၤအီၣ်ဘံၣ်အီၣ်ဆၢ အဲၣ်ဒိးလဲၤခးအီၣ်တၢ်မ့ၢ်ဂ့ၤ လဲၤဃုအီၣ်ညၣ်မ့ၢ်ဂ့ၤ ဒီဒူၣ်ဒီထၢနီၤ မၤတသ့ဘၣ်တၢ်စူၤဘံၣ်တံၢ်ဘံၣ်မဲာ်, အဃိသတးန့ၣ် ပဟးသညီယ့ၢ်ဘၣ် ပတၢ်အိၣ်ဆူၣ်အိၣ်ချ့ဒီး ပဒုးညါပှၢ်ထီၣ်ဒီးမၤသး, ပတဲယၤလဲၣ် ပကဂံၢ်ဆူၣ်ထီၣ်ဒုးတမ့ၢ်ဘၣ် လီၤကၢ်လီၤကၢ်လီၤ. န့ၣ်ကိးမံတသီ တနၤခံနၤန့ၣ်မးန့ၣ် ပှၤခိၣ်မူမဲာ်ခံသူဘၣ်က့ၤမံဘျဲကဒါက့ၤ ဆၢဂ့ၤဆၢဝါသုကိးဂၤဒဲးလၢ တၢ်ထံတၢ်တီလၢမူခိၣ် လၢမူဒီသ့ၣ်တဖၣ်လၢတၢ်ဖးဖီသ့ၣ်တဖၣ် က့ၤလီၤကွၢ်လီၤပဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်ဂံၢ်ဘါပှၤ ကဒုးပူၤဖျဲးဒီပုၢ်ဝဲၢ်သ့ၣ်တဖၣ်လၢတၢ်တၢတနး ဒီးတၢ်ထံတၢ်တီယွၤကဆိၣ်ဂ့ၤဘၣ်သုအဒိၣ်အမုၢ်န့ၣ်လီၤ. အဝဲန့ၣ်မ့ၢ်ယတၢ်ဆၢဂ့ၤဒီပုၢ်ဝဲၢ်ကိးဂၤဒဲးလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.